ဝဲမ့ၢ်တၢ်ဒဲးဘး, ဒီးတၢ်ဒဲးဘးအစိကမီၤမ့ၢ်တၢ်သိၣ်တၢ်သီလီၤ. ဘၣ်ဆၣ်ဒီး မ်တၢ်စံးထီၣ်ပတြၢၤယွၤအဘျုးအဖှိၣ်လၢအဒုးမၤနၢၤမၤဃါပှၤ လၢကစၢ်ယ့ၣ်ၡူးခရံာ်အဃိန့ၣ်တက့ၢ်. ဒီးအဝဲအံၤန့ၣ် သ့ၣ်ညါလၢတၢ်သံလၢတၢ်ဒဲးဘးအဃိ, ပှၤကိးဒ်နီၢ်ဂၤဒဲးန့ၣ် မ့ၢ်တၢ်ဒဲးဘးအဃိလီၤ. လၢကစၢ်ယ့ၣ်ၡူးခရံာ်အဃိ ဒီးပမ့ၢ်ဘၣ်က့ၤ တၢ်သးဘိၣ်ထီၣ်ကျိ ကသံ, ဒီးတမ့ၢ်တၢ်သံဘၣ်, မ့ၢ်ပှၤကိးဖိသ့ၣ်တဖၣ်အသိးန့ၣ်, ပှၤကညီသ့ၣ်တဖၣ်အသိးန့ၣ် တၢ်ကဲန့ၣ် အိၣ်မူထီၣ်အခိၣ်န့ၣ် ပှၤလဲၤခီဖျိတၢ်ကီတၢ်ခဲသ့ၣ်တဖၣ်လီၤ. လၢပသံန့ၣ် တမ့ၢ်တၢ်သးအုးအလီၢ်ဘၣ်. ပစံးဖဲနီၢ်ကစၢ်ဒၣ်ဝဲ တဘျီန့ၣ် အဝဲလဲၤဆူ တၢ်လီၢ်တတီၤလီၤ. ဆူ နီၢ်မၤရံနီၢ်မၤသးလီၤ. ဒီးဖဲန့ၣ် ဆူ ဒီးဖဲန့ၣ် ဒီပုၢ်ဝဲၢ်စီၤလါစရူး သံတ့ၢ်လၢပှၤဟီၣ်ခိၣ်ချၢဒီးလီၤ. ဒီးဖဲကစၢ်ယ့ၣ်ၡူးခရံာ်ထံၣ်ဝဲဒီပုၢ်ဝဲၢ်သ့ၣ်တဖၣ်န့ၣ် ဆ့လီၤမ့ၢ်ဆ့လီၤ အမ့ၢ်အိၣ်န့ၣ်မၤပလီၢ်ဃီ, အမ့ၢ်အိၣ်န့ၣ်မၤမ့ၢ်အါဃီ, မၤပလီၢ်ဃီ, ကျၢၤ, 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 မၤလီၤပယီၤ, ပယီၤ, မၤလီၤပယီၤ, ပယီၤ, မၤလၢအခိၣ်ဖံမ့ၢ်ကူကီးန့ၣ်, တဲအီၤန့ၣ် တဲအီၤန့ၣ်, တၢ်အိၣ်ဝဲအနံၤသီအါဘျီဒၣ်, အဝဲ, တၢ်, အဘှံးအဘှၣ်ထီၣ်ကီဒၣ် အဝဲတၢ်ကိၢ်တနီၤဘျီ အကူအကၤလီၤ အကူအကၤဒိမ့ၢ်ဝံၤလီၤပာ်လီၤ ဝၤလီၤဘၢအီၤလံနီၤ,